Hello ဒီပုၢ်ဝဲၢ်ပှၤဒိကနၣ်တၢ်ဖိသ့ၣ်, တဟါညါအံၤန့ၣ် နကနၢ်ဟူဘၣ်ဝဲဒၣ် true crime story ဒၣ်ဝဲန့ၣ်လီၤ. ဒီး story တခါဝဲအံၤန့ၣ်နီၤ စးထီၣ်ဝဲဒၣ်လၢတၢ်အဲၣ်, ဒီးကတၢၢ်ဝဲဒၣ်လၢတၢ်မၤသံ, လီၤစဲးဝံၤစးဒိၣ်မး ကဲဒၣ် Philippine မုၣ်တဂၤလၢ အန့ၢ်အဝါလၢကလီၤဝါလၢအမဲရကၤဒၣ်ဝဲ, ဒီးတၢ်လၢအမၤသးနီၤ တၢ်လၢအကဲထီၣ်ဝဲဒၣ်သ့ၣ်တဖၣ်န့ၣ်နီၤ လီၤစဲးဝံၤစးအဃိန့ၣ် ယကတဲပၠးဝဲဒၣ်သုတဆီတဆီန့ၣ်လီၤ. သုကနၣ်မံသုသးမ့ၢ်ဂ့ၤ, သုကနၣ်ပျီဒိသုသးမ့ၢ်ဂ့ၤနီၤ, တၢ်ဘျုးကိးဂၤဒဲးလီၤ, okay. ကဲနီၤ ပိာ်မုၣ်တဂၤဝဲအံၤန့ၣ်နီၤ အဝဲမံၤမ့ၢ်ဒၣ် Rosalina နီၤ, ဒီးပကကိးဝဲဒၣ်လၢ Rose နီၤ. Rose ဒၣ်ဝဲန့ၣ် အိၣ်ဖျဲၣ်ထီၣ်ဝဲဒၣ်လၢ Philippine နီၤ, ဒီးအမိၢ်အပၢ်ဒၣ်ဝဲန့ၣ် သံဝဲဒၣ်ခံဂၤလၢာ် ဖဲလၢအဝဲအသးနံၣ်ဝဲဒၣ် 1 နံၣ်ဒ်လီၤအခါန့ၣ်လီၤ. အဝဲတသ့ၣ်ညါတၢ်နီတမံၤဒံးဘၣ် ဖဲလၢအမိၢ်အပၢ်သံခါန့ၣ်နီၤ, ဒီးပှၤလဲၤပာ်ဝဲဒၣ်အီၤလၢ ဖိၣ်ဃဲဟံၣ်ဒွဲတဘျီဘျီ, ဒီးပှၤကွၢ်ထွဲအီၤလၢ foster care တဘျီဘျီ, ဒီးတဘျီတခီၣ်န့ၣ် အဝဲကဘၣ်ဟးအိၣ်ဝဲဒၣ်ဒီးအဘူးတံၢ်ဆွေမျိုးဒ်န့ၣ်ဒၣ်ဝဲ. Rose ဒၣ်ဝဲန့ၣ် အဝဲဒိၣ်ထီၣ်ဝဲဒၣ်တၢ်အိၣ်မူဒၣ်ဝဲန့ၣ် ကီကီခဲခဲန့ၣ်နီၤ ပသ့ၣ်ညါဝဲဒၣ်လီၤနီၤ. ဒီးဖဲလၢအဝဲအသးနံၣ်ကအိၣ်ဝဲဒၣ်လၢ 20 ထဲန့ၣ်ဒၣ်ဝဲ, လၢ 1977 ဖဲန့ၣ်ဒၣ်ဝဲန့ၣ်နီၤ အမဲရကၤသုးလၢအမူဒါလီၤဘၣ်ဝဲဒၣ်လၢ Philippine တဂၤနီၤ, ဒီးအဝဲတိကိးဝဲဒၣ်ဒီးပှၤတဂၤန့ၣ်မ့ၢ်နီၤ, ဒီးတိကိးဝဲဒၣ်အမဲရကၤခွါတဂၤန့ၣ်, ဒီးပာ်အဲၣ်တီလိာ်ဝဲဒၣ်သး မ့ၢ်ဘၣ်တဲန့ၣ်နီၤ, ဒီး ပိာ်ခွါတဂၤဝဲအံၤန့ၣ် အိၣ်ဝဲဒၣ်လၢ Seattle နီၤ, ဒီးအ sponsor ဝဲဒၣ် Rose ဒၣ်ဝဲလၢ fiancé visa တခါန့ၣ်မ့ၢ်ဧါနီၤ, ဒ်သိးပှၤ engage ဘၣ်လိာ်သးကန့ၣ်နီၤ, ဒီးအဝဲဟဲတုၤဝဲဒၣ်လၢ Seattle နီၤ, ဘၣ်ဆၣ်ဒီးနီၤ ဟဲတုၤဝဲဒၣ်ဒီးဟဲအိၣ်ဝဲဒၣ်ပိာ်ခွါဂၤအံၤတယံာ်ဘၣ်နီၤ, ဒီးမ့ၢ်ပိာ်ခွါတဂၤအံၤန့ၣ် သ့ၣ်ညါဝဲဒၣ်အသကဲးပဝးနီၤ, တၢ်အိၣ်သးတမံၤမံၤဟီဧါနီၤ, လၢတၢ်ဂ့ၢ်ဒ်လဲၣ်ဒၣ်ဝဲန့ၣ်နီၤ, ပိာ်ခွါတဂၤအံၤန့ၣ်နီၤ ပကတဲဒ်လဲၣ် မၤလီၤဖးက့ၤဝဲဒၣ်နီၤ, အတၢ် engage နီၤ, စံးတၢ်န့ၣ် engagement တခါန့ၣ်နီၤ broke up နီၤ, အဝဲမၤလီၤမၤထီၣ်တဲာ်ကွံာ်ဝဲဒၣ်နီၤ, စံးတၢ်န့ၣ် အဝဲတပာ်လီၤသးလၢကဖျီသးဒီး Rose လၢၤဘၣ်နီၤ. ဖဲန့ၣ်ဒၣ်ဝဲန့ၣ်နီၤ Rose ဒၣ်ဝဲန့ၣ်နီၤ ဘၣ်ဟးဃုက့ၤဝဲဒၣ်တၢ်ဖံးတၢ်မၤ, ဒီးဟးဃုက့ၤဝဲဒၣ်ပှၤလၢအကဲ Philippine သမူသကိးဒ်န့ၣ်သ့ၣ်တဖၣ်ဒီး ဘၣ်ဟးအိၣ်ဝဲဒၣ်ဒ်န့ၣ်ဒၣ်ဝဲနီၤ. ဒီးခီဖျိလၢအ visa ဒၣ်ဝဲလၢအမ့ၢ်ဒၣ် fiancé visa ခါန့ၣ်နီၤ တန့ၢ်လၢၤဘၣ်အဃိန့ၣ်နီၤ တၢ်က deport ဝဲဒၣ်အီၤလီၤ. ဖဲန့ၣ်ဒၣ်ဝဲန့ၣ် Rose လဲၤတိကိးကဒီးဝဲဒၣ် ပိာ်ခွါအဂၤတဂၤလၢအမံၤမ့ၢ်ဒၣ် Agapito နီၤ. Agapito အီၤဒ်န့ၣ် အကဲဒၣ်ပှၤ Philippine လီၤနီၤ. ဒီးအဝဲဟဲဒိၣ်ထီၣ်ဝဲဒၣ်လၢအမဲရကၤ, ဒီးအဝဲမၤတၢ်လၢအမဲရကၤသုးပူၤဒၣ်ဝဲ ဒီးအသးနံၣ်အိၣ်ဝဲဒၣ် 76 နံၣ်လံ. ဖဲန့ၣ်အဆၢကတီၢ်န့ၣ် Rose အသးနံၣ်အိၣ်ဝဲဒၣ် 23 နံၣ်နီၤ. ဒီးအဝဲတိကိးဝဲဒၣ်ဖုသးပှၢ်တဂၤအံၤ ဒီးကမ့ၢ်ဝဲဒၣ်လၢ အအဲၣ်ဒိးစဲးအိၣ်ဝဲဒၣ်လၢအမဲရကၤပူၤဧါနီၤ, အဝဲဟံးန့ၢ်ဝဲဒၣ်ဖုသးပှၢ်တဂၤအံၤနီၤ. ဘၣ်ဆၣ်ဒီးနီၤ စှၤလါလီၢ်ခံန့ၣ် ဖုသးပှၢ်တဂၤအံၤန့ၣ် အသးတၢ်ဆါထီၣ်ဘျီဒ်န့ၣ်သံနီၤ. ဒီး Rose ကဲထီၣ်ဝဲဒၣ်ကမဲကဒီးနီၤ. ဖဲန့ၣ်ဒၣ်ဝဲန့ၣ် အဝဲကွၢ်ထွဲကဒီးဝဲဒၣ် ပှၤသးပှၢ်အဂၤတဂၤလၢအမံၤမ့ၢ်ဒၣ် Robert နီၤ. ဒီးအဝဲကွၢ်ထွဲဒၣ်ပှၤသးပှၢ်တဂၤအံၤ အတၢ်ဘၣ်သူၣ်ဘၣ်သးဝဲဒၣ်ထဲလဲၣ်ဒ်ပတဲတဘၣ်ဘၣ်နီၤ. တုၤလၢ Robert ဒၣ်ဝဲန့ၣ်နီၤ ကွဲးလီၤဝဲဒၣ် Rose အမံၤလၢအတၢ်န့ၢ်သါအပူၤဒၣ်ဝဲန့ၣ်လီၤနီၤ, beneficiary မ့ၢ်နီၤ. ဒီးအိၣ်ကဒီးတလါခံလါန့ၣ်နီၤ ပှၤသးပှၢ်တဂၤအံၤန့ၣ်နီၤ အဝဲအတၢ်အိၣ်ဆူၣ်အိၣ်ချ့တဂ့ၤဘၣ်န့ၣ် ဘျီအဝဲသံကဒီးဝဲဒၣ် ဒီး Rose န့ၢ်ဘၣ်ဝဲဒၣ် ပှၤသးပှၢ်တဂၤအံၤအတၢ်န့ၢ်သါနီၤ, တမ့ၢ်လၢအကဲဒိၣ်ကဲပှၢ်ထဲန့ၣ်ဘၣ်နီၤ, နာ်က့ Rose န့ၢ်ဘၣ်ဝဲဒၣ်ဟံၣ်တဖျၢၣ်ဒၣ်ဝဲန့ၣ်လီၤနီၤ. ဒီးဖဲလၢအဝဲကွၢ်ထွဲဒၣ်ဒၣ်ပှၤသးပှၢ်အခါန့ၣ်နီၤ အဝဲပာ်အဲၣ်တီဝဲဒၣ် ပိာ်ခွါတဂၤလၢအမံၤမ့ၢ်ဒၣ် Richard Mathis နီၤ. ဒီးအဝဲပာ်အဲၣ်တီဝဲဒၣ်ပိာ်ခွါတဂၤအံၤန့ၣ် အကဲစ့ၢ်ကီးဝဲဒၣ် Marine နီၤ, အမဲရကၤထံသုးလီၢ်လံၤတဂၤဒၣ်ဝဲန့ၣ်လီၤနီၤ. ဒီးတၢ်စံးဝဲဒၣ် Richard ဒၣ်ဝဲန့ၣ်နီၤ မ့ၢ်တအီသံဘၣ်န့ၣ် အသူၣ်ဂ့ၤသးဝါလီၤ. ဘၣ်ဆၣ်ဒီးအမ့ၢ်အီသံန့ၣ်နီၤ အသွံၣ်အၢဒိၣ်မးနီၤ, ဒီးအမၤဒံးမၤဒၢၣ်ဝဲဒၣ် Rose ဒၣ်ဝဲန့ၣ်လီၤနီၤ. ဘၣ်ဆၣ်ဒီးပှၤခံဂၤအံၤန့ၣ် ဖျီသးဟံးလိာ်သးဒီးအဖိအိၣ်ဝဲဒၣ်တဂၤနီၤ. ဒီးဖဲလၢအဖိမုၣ်ဝဲအံၤန့ၣ်နီၤ ကအိၣ်ဝဲဒၣ်လၢ ဘူးထီၣ်ဝဲဒၣ်လၢ 2 နံၣ်ဘျဲၣ် 3 နံၣ်ဖဲန့ၣ်ဆၢကတီၢ်ဒၣ်ဝဲန့ၣ်နီၤ Rose အဝၤတဂၤဝဲအံၤန့ၣ်နီၤ လီၤဘၣ်ထီၣ်လၢအဃုာ်တၢ်အဃိန့ၣ်လီၤနီၤ. ဒီးဖဲလၢအဝၤလီၤဘၣ်ထီၣ်ဆၢကတီၢ်န့ၣ် အဝဲလီၤဖးဝဲဒၣ်ဒီးအဝၤဒၣ်ဝဲနီၤ. ဒီးအဝဲလဲၤအိၣ်ဝဲဒၣ်ဒီးအသကိးမုၣ်တဂၤနီၤ လၢအအိၣ်ဘူးဝဲဒၣ်လၢသုးတၢ်လီၢ်ဒၣ်ဝဲနီၤ. ဖဲန့ၣ်ဒၣ်ဝဲန့ၣ် တနၤဒၣ်ဝဲန့ၣ် အဝဲတိၢ်ကီၢ်ဝဲဒၣ်ပိာ်ခွါတဂၤလၢအမံၤမ့ၢ်ဒၣ် Bill Edmondson န့ၣ်လီၤ. ဒီး Bill န့ၣ် အသးနံၣ်အိၣ်ဒံးဒီးလၢ 20 ကမ့ၢ်လၢ 21 ထဲန့ၣ်ဒံးလီၤ. ဒီး Bill ဒၣ်ဝဲန့ၣ် အဝဲတၢ်အိၣ်မူတၢ်လဲၤခီဖျိစ့ၢ်ကီး အၢစ့ၢ်ကီးဝဲဒၣ်လီၤ. ဖဲလၢအဝဲ တအိၣ်ဖျဲၣ်ဒံးဘၣ်ခါဘၣ်, တအိၣ်ဖျဲၣ်ဒံးဒၣ်လဲာ်ဘၣ်န့ၣ် အမိၢ်တဝဲန့ၣ် တနံၤန့ၣ်နီၤ လဲၤန့ၢ်ဝဲဒၣ်လၢဒၢးခးဝဲဒီးခးသံဝဲဒၣ်အပၢ်လၢကျိနီၤ. တၢ်ဂ့ၢ်တၢ်ကျိၤဒ်လဲၣ်အီၤဒ်န့ၣ် တတဲဝဲဒၣ်ဘၣ်, ဘၣ်ဆၣ်ဒီးတၢ်ဂ့ၢ်ကအိၣ်ဝဲဒၣ်နီၤ, ခးသံဝဲဒၣ်အဝၤလၢကျိဝံၤအန့ၣ် ကိးဝဲဒၣ်ပလံး ဒီးတဲဝဲဒၣ်ပလံးလၢနီၤ သးခးသံဝဲဒၣ်သးဝၤအဃိန့ၣ် ဟဲဖီၣ်သးနီၤ. ဒီးပလံးလဲၤဖီၣ်ဝဲဒၣ်အီၤ ဒီးပှၤလိာ်ကွီၢ်ဝဲဒၣ်အီၤဒီး အဝဲလီၤဘၣ်ဝဲဒၣ်ဃိာ်န့ၣ်လီၤနီၤ. ဖဲလၢအလီၤဘၣ်ဃိာ်ဆၢကတီၢ်န့ၣ် အဝဲဒၢဝဲဒၣ်နီၤ. အဃိန့ၣ် တယံာ်ဘၣ်န့ၣ် အိၣ်ဖျဲၣ်ထီၣ်ဝဲဒၣ်အဖိခွါလၢအမ့ၢ်ဒၣ် Bill န့ၣ်လီၤနီၤ. ဒီးပှၤဖိသၣ်လၢအအိၣ်ဖျဲၣ်ထီၣ်လၢအမိၢ်အိၣ်လၢဃိာ်ပူၤဒ်န့ၣ် လီၤသးကညီၤသပှၢ်တၢၢ်လီၤနီၤ. တဒိးန့ၢ်ဘၣ်ဝဲဒၣ်တၢ်ကဟုကယာ်လၢအကြၢးဒိးန့ၢ်ဘၣ်ဝဲဒၣ်ဘၣ်နီၤ. ဘၣ်မနုၤဃိလဲၣ်နီၤ, တုၤမ့ၢ်နအိၣ်ဖျဲၣ်လီၤနဖိတဘျီဃီန့ၣ်နီၤ, နဖိဃုအီၤ နပာ်ထီၣ်လၢနသးနါပှၢ်လိၤ, နဒုးအီၣ်နုာ်အီၤနီၤ, ဘျီဒ်န့ၣ် ပကတဲဒ်လဲၣ်နီၤ, နပာ်ဖျါထီၣ်ဝဲဒၣ်တၢ်အဲၣ်ဒီးတၢ်ကလၢာ်ဒီး ဖိသၣ်ဝဲန့ၣ် အဝဲမၤလိဝဲဒၣ်နီၤ, တၢ်အဲၣ်ဒိးဝဲလၢအဖိသၣ်လံၤလံၤဒ်န့ၣ်အဆၢကတီၢ်ဒၣ်လဲာ်နီၤ. ဘၣ်ဆၣ်ဒီး Bill ဒၣ်ဝဲန့ၣ်နီၤ, အဝဲတဒိးန့ၢ်ဘၣ်ဝဲဒၣ် တၢ်ကဟုကယာ်တၢ်ကလၢာ်လၢအမိၢ်အအိၣ်ဘၣ်နီၤ. အဝဲအိၣ်ဖျဲၣ်ဝံၤတဘျီဃီန့ၣ်နီၤ, ပှၤကၠီၣ်ကွံာ်အီၤန့ၣ်န့ၣ်နီၤ, ပှၤဟ့ၣ်လီၤဝဲဒၣ်လၢဟံၣ်ဖိဃီဖိလၢအကွၢ်ထွဲဝဲဒၣ်အီၤနီၤ. ဘၣ်ဆၣ်ဒီး Bill န့ၣ် အဝဲဒိၣ်ထီၣ်န့ၣ် မ့ၢ်ဝဲဒၣ်ပှၤတဂၤလၢအသူၣ်ဂ့ၤသးဝါလီၤနီၤ. အသူၣ်ဂ့ၤသးဝါ မ့ၢ်ပှၤတဂၤလၢအစံးတၢ်ကတိၤတၢ်ဒီးအိၣ်မူယိယိတီတီလီၤနီၤ. ဒီးအဝဲနီၢ်ကစၢ်ဒၣ်ဝဲန့ၣ် ခီဖျိလၢအဖိသၣ်ခါန့ၣ် တန့ၢ်ဘၣ်ဝဲဒၣ်တၢ်အဲၣ်တၢ်ကွံလၢ ဖိသၣ်တဂၤကြၢးဒိးန့ၢ်ဘၣ်ဝဲဒၣ်လၢဟံၣ်ဖိဃီဖိနီၤ, အတၢ်ကလၢာ်ဒံးအဖီခိၣ်ဘၣ်န့ၣ်နီၤ, အဝဲလီၤဒိဝဲဒၣ်ဒီးတၢ်အဲၣ်နီၤ. ဒီးအဝဲအနီၢ်ကစၢ်ဒၣ်ဝဲန့ၣ် ဆိကမိၣ်ဝဲဒၣ်နီၤ, မုၢ်တနံၤဒၣ်ဝဲန့ၣ် အဝဲကအဲၣ်ဒိးဒုးအိၣ်ထီၣ်ဝဲဒၣ် အကစၢ်ဟံၣ်ဖိဃီဖိလၢအပှဲၤဝဲဒၣ်ဒီးတၢ်အဲၣ်တၢ်ကွံ, ဒီးအဝဲပာ်လီၤသးလၢအကကဲဝဲဒၣ်ပၢ်လၢအဂ့ၤတဂၤလီၤနီၤ. ဒီးအဝဲနုာ်လီၤဝဲဒၣ်လၢ Navy နီၤ, ထံသုးပူၤဖဲလၢအဖျိထီၣ်ဝဲဒၣ် high school ဒၣ်ဝဲနီၤ. ဒီးအဝဲတိၢ်ကီၢ်ဝဲဒၣ် Rose နီၤ, ဆၢကတီၢ်ဖဲန့ၣ်မ့ၢ်ဝဲဒၣ်လၢ Rose အဝၤလီၤဘၣ်ဒၣ်ဃိာ်မ့ၢ်ဧါနီၤ. ဒီးအဝဲတိၢ်ဃီၣ်ဝဲဒၣ် Rose ဒၣ်ဝဲနီၤ. ဒီးအဝဲစးထီၣ်ကတိၤသကိးတၢ်ဒီး Rose ဒီးလီၤဂာ်ဝဲဒၣ်လၢပှၤခံဂၤဝဲအံၤန့ၣ်နီၤ, အမဲာ်ချံပူၤန့ၣ်နီၤ တၢ်အဲၣ်ဒၣ်ဝဲန့ၣ် ပုၢ်ထီၣ်ယွၤလီၤဝဲဒၣ်နီၤ. ဒီးအဝဲဘၣ်သူၣ်ဘၣ်သးဝဲဒၣ် Rose နီၤ, ဒီးစးထီၣ်ပာ်အဲၣ်တီလိာ်ဝဲဒၣ်သးနီၤ. ဘၣ်ဆၣ်ဒီးဖဲလၢအဝဲလဲၤဟးအိၣ်ကိးဝဲဒၣ် Rose ဒီးထံၣ်ဝဲဒၣ် Rose အဖိမုၣ်သၢနံၣ်ဖိန့ၣ်နီၤ, အဝဲအသးဒၣ်ဝဲန့ၣ်လီၤပှဲၤနီၤ. ဘၣ်မနုၤဃိလဲၣ် အဝဲအဲၣ်ဘၣ်ဝဲဒၣ်ဖိသၣ်မုၣ်ဂၤအံၤနီၤ. ဒီးအဝဲအဲၣ်ဒိးဒုးအိၣ်ထီၣ်ဝဲဒၣ်ဟံၣ်ဖိဃီဖိလၢအမုာ်နီၤ, အဲၣ်ဒိးကဲထီၣ်ဝဲဒၣ်ဖိသၣ်တဂၤအံၤအပၢ်, ဒီးအဲၣ်ဒိးကဲထီၣ်ဝဲဒၣ်ဝၤလၢအဂ့ၤတဂၤ ပၢ်လၢအဂ့ၤတဂၤလီၤနီၤ. ဖဲန့ၣ်ဒၣ်ဝဲန့ၣ်နီၤ, အဝဲစးထီၣ်အိၣ်ဝဲဒၣ်တပူၤဃီဒီး Rose ဒၣ်ဝဲန့ၣ်လီၤနီၤ. ဒီးတနံၤဒၣ်ဝဲန့ၣ်နီၤ, တၢ်သးခုအကစီၣ်ဖးဒိၣ်ဒၣ်ဝဲန့ၣ် ဟဲတုၤအိၣ်ဝဲဒၣ်အီၤ, ဖဲလၢ Rose ဒၣ်ဝဲန့ၣ်နီၤ တဲပၠးဝဲဒၣ် Bill လၢအဝဲဒၢဝဲဒၣ်လံနီၤ. ဖဲန့ၣ်ဆၢကတီၢ်န့ၣ်နီၤ Bill ဒၣ်ဝဲန့ၣ် အဝဲသးခုဝဲဒၣ်သပှၢ်တၢၢ်လီၤနီၤ. အဝဲကအိၣ်ဒီးအကစၢ်ဖိလီၤမ့ၢ်ဧါနီၤ. ဒီးဟံၣ်ဖိဃီဖိလၢအမုာ်လၢအဲၣ်ဒိးသူၣ်ထီၣ်ဝဲဒၣ်န့ၣ်နီၤ ကန့ၢ်ဘၣ်ဝဲဒၣ်လီၤနီၤ. ဖဲန့ၣ်ဒၣ်ဝဲန့ၣ် Bill ဒၣ်ဝဲန့ၣ် အဝဲလဲၤပှ့ၤဝဲဒၣ်ပသံလၢအဂ့ၤတဘိနီၤ, လၢအအိၣ်ဝဲဒၣ်ဒီးတၢ်မျၢ်နီၤ diamond ဒၣ်ဝဲနီၤ. ဘျီအဝဲတီၤလီၤအခီၣ်ဒီးကွၢ်ထီၣ်ဝဲဒၣ် Rose အမဲာ်ဒီးတဲဒၣ် Rose နီၤ, နကဲထီၣ်ဝဲဒၣ်ယမါကသ့ဧါနီၤ, နဖျီသးဒီးယၤကကဲဧါနီၤ. ဒီး Rose ဒၣ်ဝဲန့ၣ် အဝဲသးခုဝဲဒၣ်သပှၢ်လီၤနီၤ. ဘျီဒ်န့ၣ်နီၤ အဝဲတဲဒၣ် yes နီၤ. ဖဲန့ၣ်ဒၣ်ဝဲန့ၣ်နီၤ တယံာ်ဘၣ်န့ၣ် အဝဲသ့ၣ်ခံဂၤဒၣ်ဝဲန့ၣ်နီၤ ဖျီသးနီၤ. အဝဲသ့ၣ်ခံဂၤဖျီသးဒၣ်ဝဲနီၤ. ဒီးဖျီသးဝံၤအီၤဒ်န့ၣ်နီၤ Bill ဒၣ်ဝဲန့ၣ် ပှ့ၤဝဲဒၣ်ဟံၣ်တဖျၢၣ် လၢအဝဲဒီး Rose ဒီး Rose အဖိမုၣ် ဒီးအဖိလၢကဟဲဝဲဒၣ်န့ၣ်နီၤ ကအိၣ်သကိးဝဲဒၣ်နီၤ. ဒီး Rose ဒၣ်ဝဲန့ၣ်နီၤ အဝဲလဲၤပှ့ၤလီၤဝဲဒၣ်ဟံၣ်တၢ်ဖိတၢ်လံၤလၢအဂ့ၤသ့ၣ်တဖၣ်နီၤ, ဒ်သိး couch သ့ၣ် လီၢ်မံသ့ၣ်နီၤ, တၢ်ကယၢကယဲသ့ၣ်တဖၣ်သ့ၣ် ခဲလၢာ်ခဲဆ့နီၤ, လၢအပှ့ၤကလံၤလၢအဂ့ၤသ့ၣ်တဖၣ်လဲၤလဲၤလီၤနီၤ. ဘျီဒ်န့ၣ်နီၤ Bill ဒၣ်ဝဲန့ၣ်နီၤ အဝဲထံၣ်ဝဲဒၣ်တၢ်သ့ၣ်တဖၣ်န့ၣ် ဒီးကမၢကမၣ်နီၤ, ဒီးသံကွၢ်ဝဲဒၣ် Rose နီၤ, နလဲၤပှ့ၤတၢ်သ့ၣ်တဖၣ်အံၤ အပှ့ၤဒိၣ်ရၣ်လဲၣ်နီၤ, တၢ်ဖိတၢ်လံၤသ့ၣ်တဖၣ်အံၤ နန့ၢ်ဖဲလဲၣ်နီၤ. ဒီး Rose တဲဝဲဒၣ်မ့ၢ်နီၤ အလဲၤပှ့ၤဝဲဒၣ်လၢ Bill အ credit card ဒၣ်ဝဲနီၤ. ဒီး credit card နသူအါကန့ၣ်န့ၣ် နကဘၣ်ဟ့ၣ်က့ၤအါက့ၤလီၤမ့ၢ်ဧါနီၤ. အဃိသတးန့ၣ် Bill ဒၣ်ဝဲန့ၣ်နီၤ အသးတမုာ်ကဲၤဆိဘၣ်, ဘၣ်ဆၣ်ဒီးအဝဲအဲၣ်ဘၣ်ဝဲဒၣ် Rose အဃိသတးန့ၣ်နီၤ တကတိၤအါကဲၤဆိတၢ်ဘၣ်နီၤ. ဒီးဖဲလၢအဝဲသ့ၣ်ဖျီသးဝံၤတယံာ်တမီၢ်ဘၣ်န့ၣ် အဝဲသ့ၣ်လဲၤဝဲဒၣ် honeymoon လၢ Montana တဝဲန့ၣ်လီၤ. ဒီးအလဲၤဝဲဒၣ် honeymoon တဝဲန့ၣ်နီၤ ဖဲလၢအမံဝဲဒၣ်မုၢ်နၤခီဒီးမံပၢၢ်ထီၣ်ဝဲဒၣ်န့ၣ် Bill တဝဲန့ၣ် တထံၣ်ဝဲဒၣ် Rose လၢအခီၣ်ထံးဘၣ်. ဒီးအဝဲကမၢကမၣ်တဝဲနီၤ ဒီးအဝဲဟးဃုဝဲဒၣ်အမါနီၤ ဒီးတုၤမ့ၢ်လၢအမါဟဲက့ၤအီၤဒ်န့ၣ်နီၤ သံကွၢ်ဝဲဒၣ်အီၤနီၤ လၢဂီၤလၢသီနလဲၤဝဲဒၣ်ဖဲလဲၣ်နီၤ ယမံပၢၢ်ထီၣ်ဒီးယတထံၣ်နၤဘၣ်နီၤ. ဒီးအဝဲသ့ၣ်ခံဂၤကထိးအါလိာ်သးတၢ်တစဲးနီၤ ဘၣ်ဆၣ်ဒီးအဝဲသ့ၣ်ဟဲက့ၤသကိးဝဲဒၣ်လၢဟံၣ်နီၤ ဒီးဟဲက့ၤအိၣ်ဝဲဒၣ်နီၤ ဒ်ဟံၣ်ဖိဃီဖိအသိးလီၤနီၤ. ဘၣ်ဆၣ်ဒီးနီၤ တနံၤဒၣ်ဝဲန့ၣ်နီၤ Bill တဝဲန့ၣ်နီၤ အဝဲ allergic ထီၣ်ဝဲဒၣ်လၢဖးဖီမုၢ်တကွၢ်မုၢ်နီၤ ဒီးန့ၣ်နီၤ ကိးဝဲဒၣ် 911 တဝဲဒီးပှၤလဲၤဆှၢကရီဝဲဒၣ်လၢတၢ်ဆါဟံၣ်တဝဲနီၤ. ဖဲန့ၣ်တဝဲန့ၣ်နီၤ အဝဲဖုသံပျီၢ်သံဝဲဒၣ်နီၤ လၢ allergic တခါအံၤထီၣ်ဝဲဒၣ်အီၤ ဒီးကဲဝဲဒၣ်လၢတၢ်ဂ့ၤဒ်လဲၣ်န့ၣ် အိၣ်ခိးနီၤ ကပိာ်ထွဲထီၣ်ဝဲဒၣ်အခံခဲကၢၤတဝဲနီၤ. ဒီးလီၤဂာ်လၢ Bill Rose ကသူၣ်ထီၣ်ဝဲဒၣ်ဟံၣ်ဖိဃီဖိလၢအမုာ်လီၤနီၤ. အဖိမုၣ်အိၣ်ဘၣ်စၢၤတဂၤလံ ဒီးအဖိကအိၣ်ဝဲဒၣ်ဒ်နီၤ ကမ့ၢ်အပိာ်မုၣ်အပိာ်ခွါန့ၣ်နီၤ ကဲဝဲဒၣ်တၢ်သူၣ်ပိၢ်သးဝးလၢ Bill အဂီၢ်သပှၢ်တၢၢ်လီၤနီၤ. ဘၣ်ဆၣ်ဒီးနီၤ တနံၤတဝဲလၢအမ့ၢ်ဒၣ် December 22 သီ 1981 တဝဲန့ၣ်နီၤ Bill တဝဲန့ၣ် တဟဲပၢၢ်ထီၣ်ဝဲဒၣ်လၢအသုးအလီၢ်ဘၣ်နီၤ. ကိးမုၢ်နံၤဒဲးန့ၣ် အဝဲကဘၣ်လဲၤဝဲဒၣ်လၢအသုးတဝဲနီၤ အဝဲန့ၣ် စခန်း မ့ၢ်နီၤ သုးစခန်းတဝဲ ကဘၣ်လဲၤ report ထီၣ် ကဘၣ်လဲၤပာ်ဖျါထီၣ်သး ကဘၣ်လဲၤမၤ training နီၤ ဒ်သိးအကဲဝဲဒၣ်ထံသုးတဂၤအသိးတဝဲ. ဘၣ်ဆၣ်ဒီးနီၤ တၢ်တနံၤန့ၣ် အဝဲတဟဲပၢၢ်ထီၣ်ဝဲဒၣ်ဘၣ်နီၤ. လၢတၢ်န့ၣ်အဃိတဝဲန့ၣ်နီၤ အဝဲန့ၣ်ထံသုး ပှၤဃိထံသ့ၣ်ညါတၢ်တဝဲန့ၣ် ဟဲဝဲဒၣ်လၢအဟံၣ်နီၤ ဟဲဝဲဒၣ်လၢအဟံၣ်ဒီးသံကွၢ်ဝဲဒၣ် Rose တဝဲနီၤ လၢ Bill န့ၣ်လီၤနီၤ. ဒီး Rose တဝဲန့ၣ် တဲပၠးဝဲဒၣ်ပှၤဘၣ်မူဘၣ်ဒါသ့ၣ်တဖၣ်နီၤ လၢအဝၤတဝဲန့ၣ်နီၤ တဟါန့ၣ်လဲၤအီဝဲဒၣ်သံလၢ bar ဒီးအသကိးဒီး တဟဲက့ၤပၢၢ်ထီၣ်ဘၣ်အဃိသတးန့ၣ် အဝဲအိၣ်ဝဲဒၣ်ဒီးတၢ်ကိၢ်တၢ်ဂီၤဖးဒိၣ်တဝဲန့ၣ်လီၤနီၤ. ဖဲန့ၣ်န့ၣ် ပှၤစးထီၣ်ဟးဃုဝဲဒၣ် Bill နီၤ သုဆိကမိၣ်ဝဲဒၣ် Bill ကလဲၤဖဲလဲၣ်နီၤ ဒီးတၢ်မနုၤကဲထီၣ်သးဒီးအီၤလဲၣ်နီၤ. ဒီးအိၣ်ဝဲဒၣ်ဒီတလါဘူးထီၣ် ဒီတလါတမ့ၢ်ဘၣ် ကအိၣ်ဝဲဒၣ်လၢတနွံခံနွံထဲန့ၣ်အယၢနီၤ မ့ၢ်ဝဲဒၣ်လၢ December 29 သီတဝဲန့ၣ်နီၤ ပှၤလၢအဟးဝဲဒၣ်လၢပှၢ်ပူၤနီၤ hiking တဝဲန့ၣ်နီၤ ထံၣ်ဝဲဒၣ် ပှၤသံစိၤလၢသ့ၣ်အခီ သ့ၣ်အစံာ်ပျီနီၤ သ့ၣ်အစံာ်ပျီစံးတၢ်န့ၣ် ပှၤသူၣ်ဝဲဒၣ်သ့ၣ် ပှၤသူၣ်ဆါဝဲဒၣ်မ့ၢ်နီၤ ဒီးထံၣ်ဝဲဒၣ်လၢသ့ၣ်အစံာ်ပျီဖဲန့ၣ်ဒၣ်ဝဲနီၤ ဒီးပှၤတဂၤဝဲအံၤန့ၣ်နီၤ အဝဲ ဘၣ် ပှၤသံစိၤဝဲန့ၣ်နီၤ ဖျါဝဲဒၣ်နီၤ ဘၣ်ဒိဘၣ်ထံးဖးဒိၣ်ညါနီၤ ဒီးကွၢ်ဝဲဒၣ်လၢအထၢၣ်ဖိပူၤဒီးထံၣ်ဝဲဒၣ် အိၣ်ဝဲဒၣ်ဒီးအစ့ဒၢဒီး ID တဝဲနီၤ ဒီးအမ့ၢ်ဝဲဒၣ် ပှၤသုးဖိတဂၤလၢ Bangor Naval တဝဲန့ၣ်လီၤနီၤ ဒီးအမံၤန့ၣ်မ့ၢ်ဝဲဒၣ် Bill Edmondson နီၤ ဖဲန့ၣ်န့ၣ်ပှၤတဂၤန့ၣ်နီၤ ကိးဝဲဒၣ် 911 ဒီး report ထီၣ်ဝဲဒၣ်နီၤ ဒီးတုၤမ့ၢ်ပလံးလဲၤတုၤဒီး အဝဲသ့ၣ်ကိးဝဲဒၣ် ထံသုးပှၤဘၣ်မူဘၣ်ဒါ ခီဖျိလၢအဝဲသ့ၣ်အိၣ်ဒီးအကစၢ် ပှၤဃိထံသ့ၣ်ညါတၢ်ဒၣ်ဝဲနီၤ ဒီးအဝဲသ့ၣ်လဲၤဒီးကွၢ်ဝဲဒၣ်နီၤ Bill တဝဲန့ၣ်နီၤ ပှၤတၢ်တီၢ်ဝဲဒၣ်အီၤနီၤ နးနးကလဲာ်ညါနီၤ အမဲာ်ချံတဝဲန့ၣ် ညီးတ့ၢ်တၢ်ဝဲဒၣ်ကဲဆီဒံၣ်နီၤ အမဲာ်ချံခံဖျၢၣ်န့ၣ်ညီးဒီးအမဲာ်သးတဝဲန့ၣ်နီၤ လုာ်ထီၣ်လးထီၣ်ညီးဒီးဒီဘ့ၣ်နီၤ ဘျီဒ်န့ၣ်အနါဒ့နီၤ အနါဒ့တဘိန့ၣ်သဘှံးဝဲဒၣ်နီၤ အနါဒ့န့ၣ်သဲးမုာ်သဲးဖးသဘှံးဝဲဒၣ်လၢအမဲာ်သးလိၤတဝဲနီၤ ဒီးတကးဒံးဘၣ်န့ၣ်နီၤ အထးခိၣ်တဝဲန့ၣ်နီၤ သဲးဖးဝဲဒၣ်ဒီးအမဲန့ၣ် ကၢ်ဝဲဒၣ်နီၤ ဒီးလၢအမိၢ်ပှၢ်လိၤတဝဲန့ၣ်နီၤ အသးနါပှၢ်လိၤတဝဲန့ၣ်နီၤ အိၣ်ဝဲဒၣ်ဒီးခီၣ်ဖံး cowboy boot နီၤ ခီၣ်ဖံးအလီၢ်တဝဲနီၤ လီၤဂာ်လၢပှၤယီၢ်ဝဲဒၣ်လၢခီၣ်ဖံးန့ၣ်လီၤနီၤ ဒီးပှၤဟဲက့ၤစိာ်ဝဲဒၣ်အဝဲအစိာ်တဝဲနီၤ ဒီးပှၤလဲၤပာ်ဝဲဒၣ်လၢတၢ်ကမၤကွၢ်ဝဲဒၣ်အလီၢ်တဝဲနီၤ ဒီးပှၤထံၣ်စ့ၢ်ကီးဝဲဒၣ်လၢဘၣ်တၢ်ခးဝဲဒၣ်လၢကျိလွံၢ်ထံၣ်ညါစ့ၢ်ကီးန့ၣ်လီၤနီၤ ဒီးတၢ်ဝဲန့ၣ်လီၤသးအုးဝဲဒၣ်ဒိၣ်မးလီၤနီၤ ဖဲန့ၣ်န့ၣ်ဝဲန့ၣ်နီၤ ပှၤဘၣ်မူဘၣ်ဒါတဝဲန့ၣ် လဲၤဝဲဒၣ်လၢ Bill အမါ Rose အအိၣ်တဝဲနီၤ ဒီးတဲပၠးဝဲဒၣ်အီၤလၢပှၤထံၣ်န့ၢ်ဝဲဒၣ်အဝၤအ body ဒၣ်ဝဲ ဒီးအဝဲန့ၣ်ဘၣ်တၢ်မၤသံဝဲဒၣ်အဝၤအဂ့ၢ်တဝဲ ဖဲန့ၣ်တဝဲန့ၣ်နီၤ Rose တဝဲန့ၣ်နီၤ အဟီၣ်နီၤ ဘၣ်မနုၤ ဃိလဲၣ်နီၤ အဒၢမ့ၢ်ဧါနီၤ ဒီးအဝၤသံသဒၣ်အီၤနီၤ အဝဲသူၣ်ဘၣ်ဒိသးဘၣ်ဒိဝဲန့ၣ်နီၤ အဝဲဟီၣ်ဟီၣ်ညါနီၤ ဒီးပှၤဘၣ်မူဘၣ်ဒါဒၣ်လဲာ်န့ၣ်နီၤ ဘၣ်ဆီၣ်ကဒါက့ၤဝဲဒၣ်အီၤန့ၣ်လီၤနီၤ. မၤကျဲးစၢးမၤမုာ်ထီၣ်က့ၤဝဲဒၣ်အသးဒီးဆီၣ်ဝဲဒၣ်အီၤန့ၣ်လီၤ. ဒီးဖဲန့ၣ်ဒၣ်ဝဲန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်နီၤ လဲၤဟ့ၣ်လီၤဝဲဒၣ် Rose တၢ်ကစီၣ်လၢအလီၤသးအုးဖးဒိၣ်ဝံၤဒီး ကဟဲက့ၤဝဲဒၣ်အဆၢကတီၢ်န့ၣ် Rose တဲဝဲဒၣ်အိၣ်ခိးနီၤ ယသ့ၣ်ညါဝဲဒၣ်နီၤ ပှၤလၢအမၤသံဝဲဒၣ် Bill န့ၣ်နီၤ မ့ၢ်မတၤလဲၣ်န့ၣ် ယသ့ၣ်ညါနီၤ ဒီးပှၤဘၣ်မူဘၣ်ဒါသ့ၣ်တဖၣ်ကမၢကမၣ်ဒီးသံကွၢ်ဝဲဒၣ်ကမ့ၢ်မတၤလဲၣ် တဲဝဲဒၣ်နီၤ မ့ၢ်ဝဲဒၣ် Bill အသကိး Michael န့ၣ်လီၤနီၤ. ဒီးတဲဝဲဒၣ် Michael န့ၣ် ငါအိၣ်ဝဲဒၣ်အဝဲသ့ၣ်အဟံၣ်ဘျီတဝဲနီၤ ဒီးတဲဝဲဒၣ် Michael ဒီး Bill န့ၣ်နီၤ မ့ၢ်ဝဲဒၣ် ပှၤလၢအမံဃုာ်လိာ်သးနီၤ ပိာ်ခွါတခီပိာ်ခွါမံဃုာ်လိာ်သးနီၤ ဒီပုၢ်ဝဲၢ် တမ့ၢ်ဝဲဒၣ်ဆၢကတီၢ်ဖဲအံၤလၢ နကဲ gay နကဲ lesbian န့ၣ် ပှၤ celebrate နၤတမ့ၢ်ဘၣ်နီၤ. ဖဲန့ၣ်ဆၢကတီၢ်န့ၣ်နီၤ နကဲဝဲဒၣ်သုး လီၤဆီဒၣ်တၢ်လၢနကဲသုးန့ၣ် တၢ်မ့ၢ်သ့ၣ်ညါလၢနကဲ gay ဒီးတၢ်မ့ၢ်သ့ၣ်ညါလၢနမံဃုာ်လိာ်သးပိာ်ခွါတခီပိာ်ခွါကန့ၣ် တၢ်ထုးထီၣ်နၤလၢသုးပူၤဒၣ်လဲာ်နီၤ. အဃိသတးန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်ကမၢကမၣ်ဝဲဒၣ် ဒီး Rose တဲဝဲဒၣ်နီၤ တဲဒၣ်လၢ Michael တဝဲန့ၣ်နီၤ အ jealous ဝဲဒၣ် Bill ဒီးသးဝဲတဝဲနီၤ ကဲဒိးမါဝၤဒ်န့ၣ်အဖီခိၣ် ဒီးတကးဒံးဘၣ် တဲဝဲဒၣ်လၢ Bill မ့ၢ်စ့ၢ်ကီးဒၣ်ပှၤလၢအသူဝဲဒၣ်တၢ်မူၤတၢ်ဘှီတဂၤ အဃိန့ၣ် တၢ်တဟါညါန့ၣ်နီၤ လၢ Bill ဟးလီၤမၢ်တဟါန့ၣ် တဲဒၣ်အဝဲသ့ၣ်လဲၤဝဲဒၣ်လၢ bar တဝဲဒီး Bill တဝဲန့ၣ် အီဝဲဒၣ်သံနီၤ ဒီးဖဲလၢ Rose ကဟဲက့ၤကိးဝဲဒၣ်အခါန့ၣ် Bill တဲဝဲဒၣ်လၢသးတအဲၣ်ဒိးဟဲက့ၤဒံးဘၣ်နီၤ သးကခိးပှ့ၤဝဲဒၣ် ကသံၣ်မူၤဘှီနီၤ မ့ၢ်ဝံၤမးသးကက့ၤ သးကမၤတပျၢ်ဒံးမ့ၢ်နီၤ. ဖဲန့ၣ်အဝဲဟဲက့ၤဝဲဒၣ်ဒီးတၢ်တဟါန့ၣ် Bill ဟးလီၤမၢ်ဝဲဒၣ်နီၤ. ဒီးဖဲန့ၣ်တဝဲန့ၣ်နီၤ ပလံးမ့ၢ် ထံသုပှၤဘၣ်မူဘၣ်ဒါလၢအဃိထံသ့ၣ်ညါတၢ်တဝဲန့ၣ်နီၤ အဝဲသ့ၣ်လဲၤဝဲဒၣ်လၢ Michael အအိၣ်တဝဲနီၤ ဒီးလဲၤတဲဝဲဒၣ် Michael လၢနီၤ နမၤသံဝဲဒၣ် အဝဲန့ၣ် Bill ဧါနီၤ ဒီးတဲဒၣ်လၢနအိၣ်ဃုာ်ဒီး Bill ဒီးနကဲဝဲဒၣ်ဒ်သိးမံဃုာ်လိာ်သးဒ်န့ၣ်ဧါနီၤ. ဒီး Michael တဝဲန့ၣ် အဝဲဖုးသံပျီၢ်သံနီၤ ဒီးအဝဲကမၢကမၣ်ဘၣ်သးနီၤ ဒီးတဲဝဲဒၣ်မတၤတဲပၠးသုတၢ်ဒ်န့ၣ်လဲၣ်နီၤ တဲဝဲဒၣ်နီၤ အဝဲဒီသကိးဝဲဒၣ်ဒီး Bill နီၤ အကဲဝဲဒၣ်သကိးတံၢ်နီၢ်နီၤ ဘၣ်ဆၣ်ဒီးနီၤ Michael တဲဒၣ်သးတမ့ၢ်ဒၣ် gay ဘၣ် ဒီးသးတမံဃုာ်ဝဲဒၣ် ဝဲန့ၣ် Bill နီတဘျီဘၣ် ဒီးအဝဲတဲပၠးဝဲဒၣ် တကးဒံးဘၣ်န့ၣ်နီၤ တၢ်တဟါန့ၣ် အဝဲအိၣ်ဝဲဒၣ်လၢတၢ်လီၢ်တၢ်ကျဲဖဲလဲၣ်န့ၣ်နီၤ ပှၤလၢအကဲန့ၢ်အီၤသဲသ့ၣ်ဒီး ဒုးသ့ၣ်ညါဝဲဒၣ်အိၣ် ပှၤဘၣ်မူဘၣ်ဒါအိၣ်ဃိန့ၣ်နီၤ ပှၤဘၣ်မူဘၣ်ဒါသ့ၣ်တဖၣ်နာ်ဝဲဒၣ်လၢ Michael တဝဲန့ၣ်နီၤ တမ့ၢ်ဝဲဒၣ်ပှၤမၤသံဝဲဒၣ် Bill ဘၣ်. တကးဒံးဘၣ်န့ၣ် Michael အခီၣ်ဖံးတဝဲန့ၣ်နီၤ ဆံးဒိၣ်န့ၢ်ဒံးဝဲဒၣ်ခီၣ်ဖံးလီၢ်လၢဖျါဝဲဒၣ်လၢ ဝဲန့ၣ် Bill အသးနါပှၢ်လၢပှၤယီၢ်တံၢ်အီၤန့ၣ်နီၤ. အဃိသတးန့ၣ်နီၤ ပလံးဒွးဝဲတမ့ၢ်ဝဲဒၣ် Michael ဘၣ်နီၤ. ဒီးဖဲလၢပလံးလဲၤစံးကွၢ်ဝဲဒၣ် Bill အဝဲန့ၣ် အသံဒ်န့ၣ်ဝံၤအီၤဒ်န့ၣ်နီၤ ပလံးသ့ၣ်ဆိကမိၣ်ဝဲဒၣ်မ့ၢ်နီၤ ဘၣ်မနုၤဃိလၢ Rose တဝဲန့ၣ် ဘၣ်လီတၢ်လဲၣ်နီၤ. အဃိသတးန့ၣ်နီၤ ပလံးစးထီၣ်ဃုသ့ၣ်ညါဝဲဒၣ် Rose ဒီး Bill အတၢ်ဘၣ်ထွဲနီၤ ပှၤဒိးမါဝၤခံဂၤအံၤ တၢ်ရ့လိာ်သးအိၣ်ဝဲဒၣ်ဒ်လဲၣ်န့ၣ် ပလံးစးထီၣ်ဃုထံသ့ၣ်ညါဝဲဒၣ်နီၤ. ဒီးလၢလါ December အသီ 30 တဝဲန့ၣ်နီၤ ပလံးတဝဲန့ၣ်နီၤ ကလဲၤကဒါက့ၤဝဲဒၣ်လၢ Rose အဟံၣ်နီၤ လၢကသံကွၢ်သမံသမိးအါထီၣ်တၢ် ဖဲန့ၣ်ဒၣ်ဝဲန့ၣ်နီၤ အဝဲသ့ၣ်လဲၤတကျိးတြဲၤဒီး ပှၤဟဲအိးထီၣ်န့ၢ်ဝဲဒၣ်အတြဲၤန့ၣ်နီၤ မ့ၢ်ဝဲဒၣ် Richard န့ၣ်လီၤ. ဒီး Richard န့ၣ် မ့ၢ်ဝဲဒၣ် Rose အဝၤအလီၢ်လံၤနီၤ, စံးတၢ်န့ၣ် အပူၤကွံာ်တဂၤနီၤ, တဂၤဃီလၢအအီသံဒီးမၤဒၢးအီၤ, တဂၤဃီလၢအဃုာ်တၢ်ဒီးအလီၤဘၣ်လၢဃိာ်မ့ၢ်ဧါနီၤ. ဒီးပလံးသ့ၣ်တဖၣ်န့ၣ်နီၤ ကမၢကမၣ်ဝဲဒၣ်နီၤ, ဒီးသံကွၢ်ဝဲဒၣ် Richard အတၢ်ဂ့ၢ်တၢ်ကျိၤတဝဲနီၤ. ဒီး Richard တဲဝဲဒၣ်လၢနီၤ အဝဲဟဲက့ၤထီၣ်ဝဲဒၣ်လၢဃိာ်ပူၤလၢ December 17 သီဒၣ်ဝဲနီၤ, ဒီးအဝဲဟဲက့ၤအိၣ်ဘၣ်စၢၤဝဲဒၣ်လၢ Rose အဟံၣ်ဒၣ်ဝဲန့ၣ်လီၤနီၤ. တၢ်ဝဲန့ၣ်ကဲထီၣ်တၢ်ကမၢကမၣ်ဖးဒိၣ်တဝဲ ဒီးပလံးဃိထံသ့ၣ်ညါအါထီၣ်ဝဲဒၣ် Rose ဒီး Richard ဒီး Bill အတၢ်ဘၣ်ထွဲလိာ်သးသ့ၣ်တဖၣ်အိၣ်ဝဲဒၣ်ဒ်လဲၣ်နီၤ. ဒီးသုနီၣ်ဘၣ်ဒံးဧါနီၤ, ဖဲလၢအဝဲန့ၣ် Rose တဝဲလဲၤဝဲဒၣ် honeymoon ဒီးအဝၤလၢ Montana န့ၣ် လၢဂီၤခီန့ၣ် အဝဲဟးလီၤမၢ်မ့ၢ်ဧါနီၤ, ဒီးအဝၤ ဟဲက့ၤဒီးအဝၤကတိၤအါတၢ်ဒီးအီၤန့ၣ် တၢ်တဂီၤန့ၣ် Rose လဲၤထံၣ်လိာ်ဝဲဒၣ်အဝၤလီၢ်လံၤ Richard လၢဃိာ်ပူၤ, အဝၤတဝဲန့ၣ်လီၤဘၣ်ဝဲဒၣ်ဃိာ်လၢ Montana ဖဲန့ၣ်ဒၣ်ဝဲနီၤ. အဃိသတးန့ၣ်နီၤ Rose ဒၣ်ဝဲန့ၣ်နီၤ လဲၤထံၣ်လိာ်ဝဲဒၣ်အဝၤ ဖဲလၢအလဲၤဝဲဒၣ် honeymoon ဒီး အဝၤသီတဂၤလၢအမ့ၢ်ဝဲဒၣ် Bill အဆၢကတီၢ်မ့ၢ်ဧါနီၤ. ဒီးပလဲၤသ့ၣ်ညါဝဲဒၣ် ဒီးပလဲၤဒၣ်ဝဲန့ၣ်နီၤ အဝဲန့ၣ် လဲၤနုာ်လီၤဃိဝဲဒၣ်တၢ်လၢအဝဲသ့ၣ်အဟံၣ်ဒၣ်ဝဲနီၤ. ဖဲန့ၣ်ဒၣ်ဝဲန့ၣ်နီၤ ပလဲၤထံၣ်ဝဲဒၣ်လၢအဟံၣ်န့ၣ်နီၤ မဲာ်ထံကလၤသဲးဖးဝဲဒၣ် ဒီးဟံၣ်လီၢ်ခံတြဲၤစ့ၢ်ကီးန့ၣ်နီၤ လီၤပှီၢ်ဝဲဒၣ်. ဒီးတကးဒံးဘၣ်န့ၣ်နီၤ ပလဲၤထံၣ်စ့ၢ်ကီးဝဲဒၣ် ခီၣ်ဖံး boot လၢအ size ဒၣ်ဝဲန့ၣ်နီၤ တခါဃီဝဲဒၣ်ဒီး အဝဲန့ၣ်ခီၣ်ဖံးလၢအလီၢ်အိၣ်တ့ၢ်ဝဲဒၣ်လၢ Bill အသးနါပှၢ်နီၤ. ဒီးခီၣ်ဖံးခိၣ်န့ၣ် ဘၣ်အၢစ့ၢ်ကီးဝဲဒၣ်ဒီး အဝဲန့ၣ်ကပံာ်ကန့ၣ်နီၤ လီၤဂာ်လၢပှၤလဲၤလၢပှၢ်ပူၤကန့ၣ်မ့ၢ်နီၤ. ဘျီန့ၣ်နီၤ ပလဲၤဒၣ်ဝဲန့ၣ်နီၤ တဲဒၣ် Richard နီၤ နမၤသံဝဲဒၣ် Bill ဧါနီၤ. ဒီး Richard တဲဒၣ်သးတမၤသံဘၣ်နီၤ. ဒီးဖဲလၢပလဲၤသမံသမိးဝဲဒၣ် Rose အဆၢကတီၢ်န့ၣ်နီၤ Rose တဲဝဲဒၣ်နီၤ မ့ၢ်နီၤ Richard မၤသံဝဲဒၣ် Bill ဒၣ်ဝဲနီၤ အဝဲပာ်ဝဲဒၣ်တၢ်ကမၣ်လၢ Richard အလိၤဒၣ်ဝဲနီၤ. ဒီးတုၤမ့ၢ် Richard သ့ၣ်ညါဝဲဒၣ်လၢ Rose ပာ်တၢ်ကမၣ်လၢအလိၤန့ၣ်နီၤ အဝဲတဲဖျါထီၣ်ဝဲဒၣ်တၢ်ခဲလၢာ်ခဲဆ့ဒၣ်ဝဲနီၤ. ဒီးတဲဝဲဒၣ်နီၤ လၢ တၢ်တနံၤန့ၣ်လၢ Rose လဲၤဝဲဒၣ်အအိၣ်န့ၣ်ဧါနီၤ ဖဲလၢအလဲၤ honeymoon ခါန့ၣ်နီၤ Rose ဟဲတဲပၠးဝဲဒၣ်အီၤလၢ အဟံးဝဲဒၣ်ဝၤသီလံနီၤ. ဒီး Bill, Richard ဒၣ်ဝဲန့ၣ်နီၤ အသးပှ့ၤထီၣ်ဝဲဒၣ်တၢ်နီၤ. ဘၣ်ဆၣ်ဒီးလၢနံၣ်လံၤလံၤန့ၣ် အဝဲသ့ၣ်ခံဂၤကူၣ်ထီၣ်ဝဲဒၣ်တၢ်နီၤ. Rose န့ၣ် အတအဲၣ်ဝဲဒၣ် Bill နီတဘျီဘၣ်. ဒီးအတအဲၣ်ဝဲဒၣ်ဘၣ်န့ၣ် ဘၣ်မနုၤဃိအဖျီသးလဲၣ်နီၤ. ကဲဝဲဒၣ်တၢ်ကူၣ်လဲၣ်လဲၣ်လီၤနီၤ. သးလီဝဲဒၣ် Bill အစ့လၢအကန့ၢ်ဘၣ်ဝဲဒၣ်လၢ အကဲသုးနီၤ. ဒ်သိးပှၤသုးဖိမ့ၢ်သံန့ၣ် အမါန့ၣ်ကန့ၢ်ဘၣ်ဒ်စ့မ့ၢ်ဧါနီၤ. တကးဒံးဘၣ်န့ၣ်နီၤ သးလီဝဲဒၣ် Bill အ life insurance အိၣ်ဝဲဒၣ် 150,000. ဒီးဖဲန့ၣ်စ့ 150,000 န့ၣ် ဖးညါနီၤ နပှ့ၤဟံၣ်ကန့ၢ်ဝဲဒၣ် တဖျၢၣ်ခံဖျၢၣ်သ့ၣ်နီၤ. ယဆိကမိၣ်ကတၢၢ်တဖျၢၣ်နီၤ ဟံၣ်ဂ့ၤဂ့ၤမ့ၢ်နီၤ 150,000 နီၤ. ဒီးသးလီဝဲဒၣ် ဟံၣ်နီၤ လၢအဝဲန့ၣ် Bill ကပှ့ၤန့ၢ်ဝဲဒၣ်အီၤ သးလီဝဲဒၣ်တၢ်သ့ၣ်တဖၣ်န့ၣ် ခဲလၢာ်အဃိန့ၣ် ကူၣ်ထီၣ်ဝဲဒၣ်တၢ်နီၤ. သ့ၣ်ညါဝဲဒၣ်လၢ Bill မ့ၢ်ဝဲဒၣ်ပှၤသူၣ်ဂ့ၤသးဝါတဂၤနီၤ. ဒီး Rose န့ၣ် အတဒၢဒၣ်လဲာ်ဘၣ်နီၤ အတဒၢဘၣ်. ဘၣ်ဆၣ်ဒီးဘၣ်မနုၤဃိလၢအတဲဝဲဒၣ်လၢအဒၢလဲၣ်နီၤ. ဘၣ်မနုၤဃိလဲၣ် အမ့ၢ်တဲဝဲဒၣ်အဒၢန့ၣ် Bill ကဃ့ဖျီသးဒီးအီၤလီၤ. အနံၤမးန့ၣ် ကကဲထီၣ်ဒီမါဝၤမ့ၢ်ဧါနီၤ. အထံၣ်လိာ်သးလၢ Bill အိၣ်ဝဲဒၣ်စှၤလါခံလါသၢလါလီၤမ့ၢ်ဧါနီၤ. အဖျီသးလီၤနီၤ ချ့ဒိၣ်မးမ့ၢ်ဧါနီၤ. ဘျီလၢ Rose ပှ့ၤဝဲဒၣ်တၢ်ဖိတၢ်လံၤအပှ့ၤဒိၣ်သ့ၣ်တဖၣ်န့ၣ်မ့ၢ်ဧါ. ဘၣ်မနုၤဃိလဲၣ်နီၤ သူဝဲဒၣ် Bill အ credit card နီၤ သ့ၣ်ညါဝဲဒၣ်လၢ အကမၤသံဝဲဒၣ် Bill နီၤ. အဃိန့ၣ် သူပာ်စၢၤဝဲဒၣ်အစ့သ့ၣ်တဖၣ်နီၤ. ဟံၣ်ဖျၢၣ်န့ၣ် တၢ်လၢအသးလီဝဲဒၣ်လၢအပှ့ၤကလံၤဒိၣ်န့ၣ် ပှ့ၤနုာ်ဝဲဒၣ်ခဲလၢာ်နီၤ. ဒီးတၢ်စံးဝဲဒၣ် Bill ဒၣ်ဝဲန့ၣ် အဝဲ allergic ဝဲဒၣ်လၢ ကသံၣ်လၢပှၤဆါဝဲဒၣ်ဒ်သိးအဝဲန့ၣ် Tylenol သ့ၣ်မတၤသ့ၣ် အဝဲ allergic ဝဲဒၣ်ကသံၣ်သ့ၣ်တဖၣ်န့ၣ်နီၤ. ဘၣ်ဆၣ်ဒီးနီၤ တနၤဒၣ်ဝဲန့ၣ်နီၤ ဖဲလၢအဝဲမ့ၢ်ဖုးဘၣ်သးပၢၢ်ထီၣ်လၢဖးဖီမုၢ်န့ၣ် Rose ဒၣ်ဝဲန့ၣ် ထၢလီၤန့ၢ်ဆူၣ်ဝဲဒၣ် Tylenol လၢအကိာ်ပူၤဒၣ်ဝဲနီၤ ဒုးအီန့ၢ်ဆူၣ်ဝဲဒၣ်အန့ၣ်ဒီး အဝဲဖုးပၢၢ်ထီၣ်ယူၢ်လီၤဘၣ်သးန့ၣ်နီၤ allergic ထီၣ်ဝဲဒၣ်နီၤ နးနးကလဲာ်ဒီးပှၤလဲၤဆှၢဝဲဒၣ်လၢတၢ်ဆါဟံၣ်. ဖဲန့ၣ်ဒၣ်ဝဲန့ၣ်နီၤ Bill ဒၣ်ဝဲန့ၣ် အသ့ၣ်ညါဝဲဒၣ်လၢအမါဝဲအံၤန့ၣ် ကူၣ်သံဝဲဒၣ်အီၤနီၤ ဒီးအဝဲပျံၤဝဲဒၣ်တၢ်နီၤ. လၢတၢ်န့ၣ်အဃိန့ၣ် အဝဲကိးအိၣ်ဝဲဒၣ် Michael လၢကဟဲအိၣ်လၢအဟံၣ် ခီဖျိလၢအဝဲပျံၤဘၣ်ဝဲဒၣ်အမါနီၤ. ဒီပုၢ်ဝဲၢ်ပိာ်မုၣ်လၢအလီၤပျံၤဒ်န့ၣ်အိၣ်စ့ၢ်ကီးလီၤနီၤ. ဘျီဒ်န့ၣ်နီၤ အသကိး Michael ဟဲအိၣ်ဒီးအီၤမ့ၢ်ဧါနီၤ. ဘၣ်ဆၣ်ဒီး Michael လဲၤစ့ၢ်ကီးလၢသုးလၢအမူဒါကန့ၣ်ဒီး အတအိၣ်အဆၢကတီၢ်န့ၣ် တၢ်ကဲထီၣ်မ့ၢ်ဧါနီၤ. ဒီး Bill န့ၣ် အတဲပၠးဝဲဒၣ် Michael နီၤ တဲဒၣ်လၢနီၤ ဝဲန့ၣ် သးဘၣ်ပျံၤသးမါနီၤ လီၤဂာ်လၢသးမါန့ၣ် ကူၣ်သံသးမ့ၢ်နီၤ. အဃိသတးန့ၣ် Bill အဝဲအိၣ်ဝဲဒၣ်ဒီးအ diary နီၤ အလံာ်ကွဲးနီၣ်တဘ့ၣ်နီၤ ဒီးကွဲးဝဲဒၣ်အတၢ်တူၢ်ဘၣ်သ့ၣ်မ့ၢ်နီၤ. ဒီးအ diary တဘ့ၣ်လၢပှၤထံၣ်န့ၢ်က့ၤဝဲဒၣ်လၢအသုးအ locker ပူၤဒၣ်ဝဲန့ၣ်နီၤ အဝဲန့ၣ်ကွဲးဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်နီၤ လၢအပျံၤဝဲဒၣ်အမါ လၢအမါကူၣ်သံဝဲဒၣ်အဂ့ၢ်ဒၣ်ဝဲန့ၣ်လီၤနီၤ. ဒီးတုၤမ့ၢ်လၢ Richard ဒၣ်ဝဲန့ၣ်နီၤ အဝဲတဲဝဲဒၣ်နီၤ တၢ်သ့ၣ်တဖၣ်အံၤခဲလၢာ်မ့ၢ်ဒၣ် Rose အတၢ်ကူၣ်ဒၣ်ဝဲနီၤ. ဒီး Rose ဒၣ်ဝဲန့ၣ် သ့ၣ်ညါဝဲဒၣ်လၢ Richard မ့ၢ်အီသံန့ၣ် အသွံၣ်အၢမ့ၢ်ဧါနီၤ. အဃိသတးန့ၣ်နီၤ လၢ Richard ဟးထီၣ်ဝဲဒၣ်လၢဃိာ်ပူၤဝံၤ ဃိန့ၣ် အဝဲပှ့ၤန့ၢ်ဝဲဒၣ် Richard ကဘီယူၤလဲၤမး ဒီးမၢဝဲဒၣ်တၢ်ဟဲအိၣ်ဝဲဒၣ်လၢ အိၣ်တၢ်ခိးဝဲ အိၣ်ခိးဝဲဒၣ်အီၤလၢဟံၣ်တဝဲ ဒီးတၢ်တဟါန့ၣ်နီၤ အဝဲဟးဝဲဒၣ်ဒီးအဝၤမ့ၢ်ဧါ လဲၤဝဲဒၣ်လၢဘါ လဲၤဟးအီသံးဧါ လဲၤဟးအီတၢ်န့ၣ်မ့ၢ်နီၤ. ဒီး Richard တဲဝဲဒၣ် Rose ဟဲပၢၢ်ထီၣ်ဆိ ဟဲက့ၤပၢၢ်ထီၣ်ဆိတဂၤ ဒီးဟဲကၠီၣ်န့ၢ်ဝဲဒၣ်အသံ ဘံယၤတကိးနီၤ. ဒီး Rose သ့ၣ်ညါဝဲဒၣ်လၢ Richard မ့ၢ်အီသံးန့ၣ် အသွံၣ်အၢ ဘၣ်ဆၣ်ဒီးဟဲကၠီၣ်န့ၢ်ဝဲဒၣ်ဘံယၤ ဘၣ်မနုၤဃိလဲၣ် အဲၣ်ဒိးမၤကိၢ်ထီၣ်ဝဲဒၣ်အသွံၣ်နီၤ. မ့ၢ်ဝံၤအီၤဒ်န့ၣ်နီၤ Rose လီၤမၢ်တပျၢ်နီၤ လဲၤကိးဝဲဒၣ်အဝၤဒီးဟဲက့ၤဝဲဒၣ်လၢဟံၣ်ဒီး တဲဝဲဒၣ် Richard နီၤ အဝဲအံၤန့ၣ်မ့ၢ်ဝဲဒၣ်ယဝၤသီနီၤ. မၤဝဲဒၣ်ဒ်သိးအသးကပှံထီၣ်က jealous နီၤ. ဖဲန့ၣ်တဝဲန့ၣ်နီၤ Richard ပှံထီၣ်န့ၣ် ထိဝဲဒၣ် Bill အမဲာ်သၣ်နီၤ. ဘျီဒ်န့ၣ် Bill တဝဲန့ၣ်နီၤ အနါဒ့သွံၣ်လီၤဝဲဒၣ်ဒီးအထးခိၣ်ပီၢ်နီၤ. ဘျီဒ်န့ၣ်နီၤ Bill တဲဝဲဒၣ် နမၤယၤဒ်အံၤဘၣ်လဲၣ်နီၤ. ဒီး Richard တဝဲန့ၣ်နီၤ လီၤဂာ်လၢအတၢ်သ့ၣ်ညါဟဲနုာ်မ့ၢ်နီၤ တဘျီဘျီန့ၣ်နီၤ အဝဲအသးတမုာ်ဘၣ်လၢအထိဘၣ်ဝဲဒၣ် Bill တဝဲနီၤ. ဒီးတဲဒၣ်ဟဲနီၤ ယကလဲၤဆှၢနၤလၢတၢ်ဆါဟံၣ်မ့ၢ်နီၤ. ဘျီဖဲန့ၣ်တဝဲန့ၣ်နီၤ အဝဲသ့ၣ်နုာ်လီၤဝဲဒၣ်လၢကါပူၤနီၤ. ဘျီဒ်န့ၣ် Richard တဝဲန့ၣ်နီၤ Rose တဝဲန့ၣ် အဝဲနီၣ်ကၤနီၤ. ဒီး Richard န့ၣ် ဆ့ၣ်နီၤဝဲဒၣ်လၢ Bill အခီၣ်ထံးလၢအလီၢ်ခံတဝဲနီၤ. ဒီးဖဲလၢအလဲၤဝဲဒၣ်လၢကျဲဆၢကတီၢ်တဝဲန့ၣ်နီၤ Rose Bill တဝဲန့ၣ် အတဲဝဲဒၣ်မ့ၢ်နီၤ အပှံထီၣ်ဝဲဒၣ်အမါနီၤ ဒီးတဲဝဲဒၣ်မ့ၢ်နီၤ ယကထုးကွံာ်ဝဲဒၣ်နမံၤလၢယ life insurance အပူၤလီၤနီၤ. ယမ့ၢ်သံန့ၣ် နတကဲဝဲဒၣ် beneficiary ဘၣ် တဲဝဲဒၣ်ဒ်န့ၣ်မ့ၢ်နီၤ. ဖဲန့ၣ်န့ၣ် Rose တဝဲန့ၣ် အဝဲပှံထီၣ်တၢ်နီၤ. ဘၣ်မနုၤဃိလဲၣ် အဝဲတအဲၣ်ပှၤတဂၤအံၤဘၣ် သးလီဝဲဒၣ်က့လဲလဲလီၤမ့ၢ်ဧါနီၤ. အဃိသတးန့ၣ်နီၤ တဲဒၣ်မၤသံဝံၤထွံၣ်ဖိတဒုအံၤန့ၣ်နီၤ. ဘျီဒ်န့ၣ်နီၤ မၢဝဲဒၣ် အဝဲန့ၣ် Richard တဝဲန့ၣ် ခးဝဲဒၣ် Bill နီၤ. ဒီး Richard တဝဲန့ၣ်နီၤ ထုးထီၣ်ဝဲဒၣ်ကျိဒီး ခးဝဲဒၣ် Bill အခိၣ်သၣ်ဃံတထံၣ်နီၤ. ဘျီဒ်န့ၣ်နီၤ ခးကဒီးဝဲဒၣ်အသီတထံၣ်နီၤ. ဒီး Bill တဝဲန့ၣ်နီၤ အသံနီၤ အသွံၣ်လီၤဝဲဒၣ်နီၤ. ဖဲန့ၣ်တဝဲန့ၣ် Rose တဲဝဲဒၣ် Richard လဲၤနီၣ်ကါလၢ ပှၤသူၣ်ဝဲဒၣ်သ့ၣ်အလီၢ်နီၤ tree farm တဝဲနီၤ. ဘျီန့ၣ်နီၤ လဲၤကွံာ်လီၤဝဲဒၣ် Bill ဖဲန့ၣ်တဝဲ ဒီးအသးတမံဒံးဘၣ်နီၤ Richard တဝဲန့ၣ်နီၤ ခးကဒီးဝဲဒၣ် Bill အခိၣ်သၣ်ဃံခံထံၣ်နီၤ. ဘျီန့ၣ် ထီၣ်ယီၢ်ဝဲဒၣ်အသးနါပှၢ်လၢအခီၣ်ဖံးဘူးနီၤ. ဘျီဒ်န့ၣ်နီၤ အဝဲန့ၣ်ယီၢ်ဝဲဒၣ်အမဲာ်သၣ်ဒီးထိဝဲဒၣ်အနါဒ့နီၤ. ပှၤကိးဝဲဒၣ်လၢ overkill မ့ၢ်နီၤ. လီၤဂာ်ဝဲဒၣ်လၢသိဖဲန့ၣ်ဆၢကတီၢ်ဒ်အသံအစုၣ်ကထီၣ်အါထီၣ်အါထီၣ်ယဲနီၤ. ဒီးမၤသံဝဲဒၣ်ဒ်န့ၣ်ဝံၤန့ၣ် အဝဲသ့ၣ်ခံဂၤဟဲက့ၤဝဲဒၣ်နီၤ. ဆိကမိၣ်ဝဲဒၣ်လၢအန့ၢ်ဘၣ်ဝဲဒၣ် Bill အဟံၣ်အဃီအကျိၣ်စ့တၢ်သ့ၣ်တဖၣ်န့ၣ် ခဲလၢာ်ခဲဆ့လံနီၤ. ဘၣ်ဆၣ်ဒီးနီၤ လၢ December သီ 30 နီၤ လၢပလံးဟဲဝဲဒၣ်လၢအဝဲသ့ၣ်ဟံၣ်ဒီးပလံးထံၣ်ဝဲဒၣ်လၢ Richard အိၣ်ဖဲန့ၣ်ဒီး ပလံးတဝဲန့ၣ် အတအီပီယံဘၣ်မ့ၢ်ဧါနီၤ. ပလံးလၢအဃိထံၣ်သ့ၣ်ညါတၢ်လၢထံသုးတပၤမ့ၢ်နီၤ. ဒီးအဝဲသ့ၣ်ထၢဖှိၣ်ဝၣ်ဖှိၣ်ဝဲဒၣ်တၢ်အုၣ်ကီၤခဲလၢာ် ဃိထံၣ်သ့ၣ်ညါဝဲဒၣ်တၢ်နီၤ. ဒီးလၢခံကတၢၢ်န့ၣ် သ့ၣ်ညါဝဲဒၣ်လၢ Rose တဝဲန့ၣ် အတအဲၣ်ဝဲဒၣ် Bill ဘၣ်နီၤ, အကူၣ်ဝဲဒၣ်လဲၤလဲၤလၢအခီၣ်ထံးလံၤလံၤနီၤ, လိာ်သးကညီၤဒိၣ်မး Bill အတၢ်အိၣ်မူန့ၣ်နီၤ. တၢ်လၢပှၤပိာ်ခွါလၢအဂ့ၤန့ၣ် တိၢ်ကီးပှၤပိာ်မုၣ်လၢအအၢနီၤ, ပှၤပိာ်မုၣ်လၢအဂ့ၤန့ၣ် တိၢ်ကီးပိာ်ခွါလၢအအၢနီၤ, ပိာ်မုၣ်လၢအအၢန့ၣ် တိၢ်ကီးပိာ်ခွါလၢအဂ့ၤ, ဆိလၢာ်လံ. Okay, ဒ်လဲၣ်ဂ့ၤသ့ၣ်န့ၣ်နီၤ, Bill တဝဲန့ၣ်နီၤ ဘၣ်သံဝဲဒၣ်လၢ တၢ်နါမုာ်တဒုအံၤနီၤ, အတၢ်ကူၣ်ထီၣ်အဃိမ့ၢ်နီၤ, အဃိန့ၣ် Rose ဝဲအံၤန့ၣ် မ့ၢ်ဘၣ်တဲန့ၣ်လီၤလၢတၢ်နါမုာ်လီၤမ့ၢ်နီၤ, အကူၣ်ထီၣ်ဝဲဒၣ်တၢ်နီၤ. နီၢ်ကီၢ်န့ၣ် မ့ၢ်အဲၣ်ဝဲ Bill န့ၣ် အတၢ်အိၣ်မူကဂ့ၤလီၤနီၤ, ဘၣ်ဆၣ်ဒီးလၢတၢ်ဂ့ၤဒ်လဲၣ်နီၤ, အဝဲကူၣ်ဝဲဒၣ်တၢ်ဒ်န့ၣ်နီၤ, တၢ်သူၣ်လီသးကွံသ့ၣ်တဖၣ်အါတလၢမ့ၢ်နီၤ. အဃိန့ၣ်နီၤ, လၢ 1983 ဖဲန့ၣ်တဝဲန့ၣ်နီၤ, တၢ်ဟ့ၣ်လီၤဝဲဒၣ်တၢ်စံၣ်ညီၣ်လၢ Richard ဒီး Rose ခံဂၤလၢာ်န့ၣ် လီၤဘၣ်ဝဲဒၣ်ဃိာ်ပူၤ တစိၤသးဒၣ်ဝဲ ဒီး parole တအိၣ်ဘၣ်နီၤ, စံးတၢ်န့ၣ် ပှၤတပျၢ်လီၤဝဲဒၣ်ဘၣ်နီၤ, life sentence နီၤ, ကအိၣ်ဝဲဒၣ်လၢဃိာ်ပူၤ တစိၤသးဒၣ်ဝဲန့ၣ်လီၤ. အဝဲအံၤန့ၣ်မ့ၢ်ဒၣ်တနံၤညါ story န့ၣ်လီၤ. သုဒိကနၣ်မုာ်ဧါ, သုဒိကနၣ်မုာ်န့ၣ် ဟ့ၣ် thumbs up ကွဲးလီၤ comment နီၤ, subscribe စ့ၢ်ကီးဝဲဒၣ်လၢ The Karen Post YouTube channel, follow ဝဲဒၣ် Facebook page န့ၣ်တက့ၢ်. နၤလၢအဂ့ၤကိးဂၤဒဲး, bye bye.